ပှၤပိာ်မုၣ်န့ၣ် ကအဲၣ်ဒိးယၤတဂၤန့ၣ် အသးဘၣ်ဂ့ၤယမး, အကဘၣ်နၢ်ပၢၢ်ယၤ, ပှၤပိာ်မုၣ်လၢအနၢ်ပၢၢ်ယၤန့ၣ် တၢ်ခဲလၢာ်လၢအဝဲနၢ်ပၢၢ်ယၤန့ၣ် ကနၢ်ပၢၢ်အါနီၢ်ဝဲန့ၣ်သၢဘျီ, မ့ၢ်ဝံၤန့ၣ် အတၢ်အဲၣ်န့ၣ် အဲၣ်ဘၣ်ယၤထဲလီၤန့ၣ် လၢယၤန့ၣ် ထဲကစၢၢ်သူပညိၣ်တဖျၢၣ်, မ့ၢ်ဒိၣ်တလၢဧါ, မ့ၢ်တလိၣ်ဒီးမၤလီၤဆံးဖဲနံၣ်သိတၢ်ချံန့ၣ်က့ၤလီၤ, ဘၣ်ဒီးကဆံးတလၢန့ၣ်. ကဲ ကၠီကၠီဘီ, တၢ်တထံၣ်, လၢယဖိသၣ်ခွါခါန့ၣ်, ယကွၢ်က့ၤမုၣ်ကနီၤဒီး ယစံးမုၣ်ကနီၤ, လၢကမ့ၢ်ဘၣ်မ့ၢ်ပှၤဒ်လဲၣ်. ပှၤကညီယၤန့ၣ်, ကွၢ်မ့ၢ်ထံနီၤ, ဒိၣ်တၢ်ပိာ်ခွါန့ၣ်, ဒိၣ်တၢ်ပိာ်ခွါအံၤ ဘျ့စီၣ်ဃံဃံလၢ်လၢ်န့ၣ်ဧါ, အိၣ်လၢခိၣ်မီၢ်လၢကဲနီၤတဘ့ၣ်န့ၣ်ဧါ, ဒိၣ်တၢ်ပိာ်ခွါဂ့ၤခိၣ်ဃိန့ၣ် မုၣ်ကနီၤကလီကလီ ကွၢ်တဂ့ၤဘၣ်. ကဘၣ်ဒိၣ်တၢ်မုၣ်ကနီၤအံၤ, အတဘီၣ်ဝဲ အတဃဲးဝဲလီၤတံၢ်ကနီၤဆှီ, အညါဘၣ်ဝါ, မ့ၢ်ဝံၤဒီး အခိၣ်ဘၣ်ဘျၢဘျၢဒ်လီၤ, ဘၣ်ထီဘၣ်ပၠး ဒီးဘျၢဘျၢပၠးနီၤ, အမဲာ်သၣ်တဘ့ၣ်န့ၣ် ကဘၣ်အိၣ်လၢမဲာ်တတိၢ်ဖဲအံၤ, မဲာ်မ့ၢ်တအိၣ်ဘၣ်ဒီး ယတအဲၣ်ဘၣ်, ခီဖျိလၢမဲာ်တတိၢ်န့ၣ်ဘၣ် ယကကွၢ်နီၣ်ဘၣ်န့ၣ်ယၤ, ဟဲက့ၤဘၢဒၣ်န့ၣ် မ့ၢ်ဖျါမဲာ်တိၢ်န့ၣ် ယတၢ်အဲၣ်တီလီၤတၢ်ဂၤန့ၣ်, ယၤန့ၣ် ယကးပှၤကညီယၤန့ၣ်မး, ဝံၤဘျီမး, ကလဲၤလၢခံလီၤနီၤ, ဝံၤဘျီခံထံၣ်တထံၣ်န့ၣ်, နတၢ်အဲၣ်တီလၢဖိသၣ်ခွါခါန့ၣ် အိၣ်ပှဲၤဂၤလဲၣ်. ယတၢ်အဲၣ်တီန့ၣ် လၢဖိသၣ်ခွါခါန့ၣ် အိၣ်သၢဂၤ, တၢတဂၤအိၣ်ဟံၣ်ဖဲလဲၣ်, အိၣ်လၢယတဝီ ယအိၣ်လၢလၢ်ခါ, အမံၤဒ်လဲၣ်, မၤကိးဝဲ မၤကိးကိးယဲဒၣ်, နီၢ်လီၤအဲၣ်, အလါမၤဟိနီၤ, ကွၢ်တဲလီၤ, နီၢ်လီၤအဲၣ်ခံဂၤတဂၤမး, နီၢ်ဃံလၤ, အလါ, ကွၢ်တဲလီၤ, ဘၣ်ဆိမ့မ့ၢ်သၢဂၤန့ၣ် ဘၣ်လံ, အလီၢ်ခံတဂၤအံၤဒီး, ဖီခံမိၢ်လီၤဒီး, ဖီခံမိၢ်န့ၣ်မၤမံၤယဲလီၤ, ဖီခံမိၢ်န့ၣ် ပှၤကိးဖဲနီၢ်ဒါမး, နီၢ်ဒါ, န့ၣ်လၢနီၢ်ဒါဂၤနီၤ, အိၣ်သၢဂၤန့ၣ်လီၤ, အိၣ်သၢဂၤ, အလီၢ်ခံကတၢၢ်ဂၤဒီး အိၣ်ဒီးအမဲာ်တတိၢ်မး, ဘၣ်ဆၣ်အိၣ်ဒီးနၤ, တတုၤလၢခဲခါအံၤဘၣ်, ဘၣ်ဆၣ်ဒီးအိၣ်ဒီးမဲာ်တတိၢ်န့ၣ်နီၤ, ယတိၢ်နီၣ်ဘၣ်ယလဲၣ်, မုၢ်ခုၣ်မုၢ်နၤန့ၣ် ယမ့ၢ်ဖီၣ်ကလၢာ်နာ်က့ၤ, အဝဲတၢ်အိၣ်လၢဆူၣ်, မဲာ်တတိၢ်န့ၣ်အိၣ်ဒီးဆူၣ်, အိၣ်ဒီးဆူၣ်, ဖးထီညါ, ဖးထီညါ, ဖးထီညါနီၤ အဆူၣ်န့ၣ်, ဖီၣ်ကလၢာ်ဘၣ်အီၤ အဆူၣ်မ့ၢ်မ့ၢ်လံ, အမ့ၢ်လံ, အဆူၣ်မ့ၢ်တဝၢ်တမ့ၢ်ဘၣ်, မ့ၢ်ဘၣ်, မ့ၢ်ခီပျီမးကွဲး, တၢ်ဆူၣ်ဒီးအိၣ်တုၤဝဲလၢနတၢ်ခဲလၢာ် နဂၤတဂၤ အဆူၣ်လၢအဝဲမဲာ်တတိၢ်န့ၣ်မး အဆူၣ်လၢအဝဲလိၣ်တမ့ၢ်ဘၣ်မး, လၢကါကၢမးလၢ လိၣ်ဘၣ်လၢ ပကမ့ၢ်ပှၤဒ်လဲၣ်လၢဖီခိၣ်ဖီလာ်ဒိၣ်န့ၣ်, တၢ်နါပှၢ် ကဘၣ်မ့ၢ်ဂ့ၤဧါ တလိၣ်ဂ့ၤဘၣ်န့ၣ်, တၢ်နါပှၢ်န့ၣ် ပမ့ၢ်တဲဒီး တၢ်ခဲလၢာ်န့ၣ်တဲဝဲလၢာ်လံ ယမိၢ်ကတဲဝဲလၢဖံးအီၣ်ဃုာ်နီၤ မ့မ့ၢ်ပှၤပိာ်မုၣ်လၢပလဲၤဖံးအီၣ်ဃုာ်မၤအီၣ်ဃုာ်ဒုဒီး အဃုာ်န့ၣ် တမ့ၢ်ကရံၣ်ဒံၣ်ဘၣ်နီၤ, အဃုာ်န့ၣ် မၤသးပှၤဖဲးထီၣ်တၢ်လုၢ်ဖးထီဖးထီမ့ၢ်လံယၤ, တၢ်ဟိခီၣ်မ့ၢ်, တၢ်ဟိခီၣ်မ့ၢ်, မ့ၢ်ဟဲကၠီခံ, တၢ်န့ၣ် တၢ်ဟိခီၣ်မ့ၢ်နၤ တူၢ်ဘၣ်န့ၣ်, နကွၢ်တၢ်ဖးဘၣ်ညါန့ၣ်, တၢ်ဟိခီၣ်မ့ၢ်, ကနၤန့ၣ်, ဘၣ်လံမ့ၢ်ညါန့ၣ် ကဲ, တၢ်တထံၣ်န့ၣ်, တုၤလၢနအဲၣ်အီၤဘျီန့ၣ် နတီၢ်ပာ်လၢနကပာ်လုၢ်ပာ်ပှ့ၤနတၢ်အဲၣ်, အခီပညီလၢနမါတဂၤန့ၣ် ထ့လဲၣ်ဒ်လဲၣ် ပိၢ်သးကလဲၣ်. ယၤန့ၣ် ယမိၢ် ပှၤပိာ်မုၣ်န့ၣ် ကအဲၣ်ဒိးယၤတဂၤန့ၣ် အသးဘၣ်ဂ့ၤယမး, အကဘၣ်နၢ်ပၢၢ်ယၤ, ပှၤပိာ်မုၣ်လၢအနၢ်ပၢၢ်ယၤန့ၣ်, တၢ်ခဲလၢာ်လၢအဝဲနၢ်ပၢၢ်ယၤန့ၣ် ကနၢ်ပၢၢ်အါနီၢ်ဝဲန့ၣ်သၢဘျီ, မ့ၢ်ဝံၤန့ၣ် အတၢ်အဲၣ်န့ၣ် အဲၣ်ဘၣ်ယၤထဲလီၤန့ၣ် လၢယၤန့ၣ် ထဲကစၢၢ်သူပညိၣ်တဖျၢၣ်, မ့ၢ်ဒိၣ်တလၢဧါ, မ့ၢ်တလိၣ်ဒီးမၤလီၤဆံးဖဲနံၣ်သိတၢ်ချံန့ၣ်က့ၤလီၤ, ဘၣ်ဒီးကဆံးတလၢန့ၣ်, နာ်က့ဖဲ ယသ့ၣ်ညါလၢ ဖဲလၢ နတၢ်အဲၣ်တီအိၣ်ဒီးနၤဒံးခါန့ၣ် ဒ့မုၣ်အိၣ်ဒီးနၤခါန့ၣ် နမ့ၢ်ပှၤလၢအဂၢၢ်ခၢကတၢၢ်, ဘၣ်ဆၣ်ဖဲအယၢ်လၢ်န့ၣ် နပျိရၤမးယၤန့ၣ်, ယၤန့ၣ်ပတဲလၢၤဘၣ်မး, ဝံၤလံတၢ်မ့ၢ်နအိၣ် ဘၣ်ဆၣ်ဒီး မ့ၢ်ဒိၣ်ထဲကစၢၢ်သူပညိၣ်ကဒိၣ်ထဲမ့ၢ်ယၤ, မ့မ့ၢ်ထဲနံၣ်သိတၢ်ချံဖျၢၣ်ဒီး အကဆံးတလၢ, ဘၣ်ဖဲလဲၣ် ယဟံးလီၤတၢ်အဲၣ်တၢ်ကွံဖဲအခၢၣ်သးန့ၣ်လီၤ, လိၤလိၤအခၢၣ်သးန့ၣ်လီၤနီၤ, လၢဂၤဖးယဟံးဘၣ်မး, မုၣ်ကနီၤဖိ မုၣ်ကမဲဖိဧါ ယတၢ်အဲၣ်တၢ်ကွံန့ၣ် ယသးပှၢ်လံ, အလီၢ်လံၤဖီဃာ်နာ်က့ၤနီၤ, ယတၢ်အဲၣ်န့ၣ် တီကဲဘှဲထီဘိလီၤ, ကိးပူၤန့ၣ် ကိးကျံ, ကူးကျံမ့ၢ်ဝဲဒီးသီက့ဘှဲပၠးလံလီၤ. အဖီလာ်န့ၣ်ဆိတ့ တမ့ၢ်တဲယၤန့ၣ်မ့ၢ်ဧါ, တဲဘၣ်တၢ်တခါယတဲဘၣ်မး, အမ့ၢ်တနာ်အီၤန့ၣ်နီၤ, မုၣ်ကနီၤပူၤဧါ မုၣ်ကမဲပူၤဧါ, နဟဲအဲၣ်ဒိးသ့မးန့ၣ်, ဟဲအဲၣ်ပၠးဝဲကၠီဘီ, ဟဲအဲၣ်ပၠးဝဲကၠီဘီ သ့န့ၣ်, အခီပညီကၠီဘီန့ၣ် အိးထီၣ်တၢ်ခွဲးတၢ်ယာ်ဒံး, အိးထီၣ်လံ, မ့ၢ်လၢကအဲၣ်ဖိအဲၣ်မါဒူၣ်န့ၣ် အိၣ်ဒၣ်ပဒိ video လီၤနံၤလီၤအ့ တဒိၣ်တဆံးလီၤ နာ်က့ကၠီဘီန့ၣ် အိးထီၣ်တၢ်ခွဲးတၢ်ယာ်ဒံး, နာ်က့နဟဲရ့ဒီးကၠီဘီန့ၣ် အတၢ်မၤကွၢ်နၤကအိၣ် နာ်က့နတဘၣ်ပျဲဆိတဂ့ၤ, နပျဲဆိဝဲ အဝဲခးပုၢ်နၤဝံၤ ဒီပုၢ်ဝဲၢ်သ့ၣ်ဧၢ မ့ၢ်တဟံးမူဒါလၢၤဘၣ်သ့ၣ်သ့လီၤ. အဝဲန့ၣ် အတၢ်ကူၣ်ခိၣ်နုာ်ချုးတၢ်ခံဂ့ၤမး, မ့ၢ်တမံၤမံၤန့ၣ် ဟံးဃ့အတၢ်အၢၣ်လီၤမ့ၢ်လီၤတံၢ်မး သုမ့ၢ်ဟဲအဲၣ်ကၠီဘီတဂၤန့ၣ် ကဘၣ်လီၤတံၢ်နီၤ ကဘၣ်လီၤဆဲးနီၤ ယအံၤ, မ့ၢ်သ့န့ၣ် ထိလဲၤမးဒီးသူၣ်က့သးပှၢ်န့ၣ် အဝဲယကဖျါယဲနီၤ, အဝဲ မုၣ်ကနီၤဖိလၢမဲာ်ထံၣ်ဘၣ်စီၤဘီတဂၤဂၤဂ့ၤနီၤ, နာ်က့ပလီၢ်သးအီၤ, ပှၤဝဲန့ၣ် မ့ၢ်အတဲဝဲဒုးကနၤအီၤ, ခဲဝဲန့ၣ် မ့ၢ်ဘၣ်တၢ်လံၣ်တပၣ်လၢပှၤဝဲ, ပဝဲဒၣ်ပတဲစၢၤနၤသ့ဘၣ်, သ့ဘၣ်, လူလိနကလဲၤလၢကၠီဘီအိၣ်န့ၣ် ကွၢ်မဲာ်ထံၣ်ကွၢ်မဲာ်လီၤဆး မ့ၢ်ဧါ, အဖီခိၣ်ဖျီၣ်န့ၣ် တၢ်တဘ့ၣ်န့ၣ်တဲနၤ မ့ၢ်ပှၤဟ့ၣ်မးအပှ့ၤန့ၢ်ဝဲလဲၣ် အိၣ်ထံၣ်တဂ့ၤဘၣ်ဝဲ, ကၢ်ပှ့ၤဝဲမဆါ, ပှ့ၤန့ၢ်ဆူၣ်ဝဲလီၤမး ယမိၢ်န့ၣ် အခိၣ်ဘၣ်တၢ်ခိၣ်တန့ၢ်ဘၣ် ယသ့ၣ်ညါဘၣ်ဝဲ, နၤဒ်ယတဲအါန့ၣ် ယမ့ၢ်တဲကမုၣ်ကနီၤအဲၣ်နၤအိၣ်လီၤဘၣ်, နာ်က့လၢမုၣ်ကနီၤဖိဂီၢ်န့ၣ် ကၠီဘီန့ၣ် အဝဲတူၢ်ဆါသးကဲထီဘိလီၤ. သနာ်က့န့ၣ် အတဲဒၣ်ဒီးနၤမ့ၢ်သ့မ့ၢ်မုာ် ကနၣ်မ့ၢ်မုာ်န့ၣ် နဘၣ်သ့ၣ်ညါလၢအကူၣ်ဘျၢၣ်နၤ, အကူၣ်ပုၢ်နၤ ကူၣ်ဘျၢၣ်နၤ နာ်က့ဂီၢ်ဒီး မ့ၢ်ကူၣ်ပုၢ်ကူၣ်ဘျၢၣ်ဂ့ၤဂ့ၤဒီး သုမ့ၢ်အဲၣ်ဘၣ်အီၤတဂၤဂၤမး ဒီပုၢ်ဝဲၢ်တဂၤဂ့ၤဂၤဂ့ၤ မ့ၢ်အဲၣ်ဘၣ်အီၤတဂၤဂၤန့ၣ် မၢ နဘၣ်ကိးဒီးကၠီဒံၣ်နိကၠီသ့ၣ်ဃံၣ်ဒီး သဝီသးပှၢ်န့ၣ် မၢထိလဲၤမၤတၢ်ဝံၤခဲကီၢ်န့ၣ် အဝဲနၤသးအါ တမုၢ်တကိး ယကတဲဘၣ်သုထံၣ်နီၤ, ပှၤခံဂၤဒံး ဘၣ်ဆၣ်ဒီးကိးဘျီလံလီၤနီၤ, အတဲနာ်အီၤယၤ ပဲာ်ဝံပဲာ်နါယၤဆူၣ်မး, နာ်အီၤတဂ့ၤ, မ့ၢ်မိၣ်သးသ့ၣ်ညါကၠီဘီတၢ်အဲၣ်အလၤကပီၤန့ၣ်, လၢနသုကစၢ်န့ၣ် ဟဲထံၣ်ဂီၤန့ၣ် ကၠီဘီအိးထီၣ်ဘၣ်နီတညါနၤဝဲ, ဟဲအဲၣ်ဒိးကွၢ်န့ၣ် သုကသ့ၣ်ညါအီၤကိးဂၤဒံးမး, ကတဲဘၣ်သုမိၢ်န့ၣ်လီၤ. ခဲကီၢ်န့ၣ် ကယီၤထီၣ်သုခီၣ်လၢဖဲဘၣ်ခိၣ်န့ၣ် ပံၤပိကျ့ ပံၤပိကျ့ အဝဲန့ၣ် တၢ်ကူၣ်ကွဲးန့ၣ် တၢ်ကွဲးသံယဲ ဒီပုၢ်ဝဲၢ်သ့ၣ်ဧၢ. ဒီးကၢ်လီၤန့ၣ် နကပာ်လုၢ်ပာ်ပှ့ၤ နတဲကၢ်လီၤ နတဲတလၢာ်ဒံးဒီး အလၢာ်မ့ၢ် ယကပာ်လုၢ်ပာ်ပှ့ၤဒ်လဲၣ် ယတဲဘၣ်နၤဝံၤလံမး, နကတဒုးမၤတၢ်လၢနးတချုးဘၣ်, နးတချုးဘၣ်, ဘၣ်ဆၣ်ဒီးခံခွါယၢ်ပၤန့ၣ် ကနၢ်ပၢၢ်တၢ်သးမး, အဝဲမ့ၢ်တ့ဆူၣ်အီၤဒီး ယဝဲန့ၣ်ကလီၤပှံာ်, ဘၣ်ဆၣ်ယမ့ၢ်ယကတဲဆူၣ်အီၤဒီး ယတတဲအီၤ ခီဖျိယညါပှၢ်လံ ယနၢ်ပၢၢ်လံ, ယနၢ်ပၢၢ်ဝဲခဲလၢာ်ညါန့ၣ်မး, ယနၢ်ပၢၢ်လံ ခီပညီလၢ နၢ်ပၢၢ်ဘၣ်ခံခွါယၢ်ပၤလၢ, နတၢ်ကတိၤအခီပညီန့ၣ် ခီပညီလၢ တၢ်အဲၣ်လၢပ့ၢ်ပိာ်ပူၤနာ်က့ နၤထီၣ်တဘျီဘျီ ယၤထီၣ်တဘျီဘျီန့ၣ်မ့ၢ်ဧါ. ကန့ၣ်သ့ၣ်သ့ခဲလၢာ်မး. တၢ်နသးပှၢ်လံ နကအိၣ်တၢ်ဖီခိၣ်လၢလဲၤ ပှၤအိၣ်တၢ်ဖျါ ပှၤမၤပ့ၢ်ယၤနီၢ်ဃၢနီၤ ပှၤဘၣ်ထီၣ်စၢၤနၤ တလိၣ်ဘၣ်တမူတကိး သးပှၢ်နာ်က့ လၢကံၢ်ပူၤန့ၣ် ဘီၣ်ဖဲလဲၣ်နၤဝဲ, နက့ၤဝဲန့ၣ် စုမ့ၢ်န့ၣ် ယကိးတကဲနီတကဲဘၣ်. ကၠီဘီတၢ်ဒုးကတၢၢ်လံနီၤ ကၠီသ့ၣ်ဃံလီၤ. ကၠီသ့ၣ်ဃံဒုး ဘၣ်သံကွၢ်မ့ၢ်လီၤကရဲက့ၤ, ခဲဘၣ်က့ၤကၠီသ့ၣ်ဃံကလဲၤဝဲဖီၣ်ဝဲန့ၣ် နီၣ်ကံဖုကတၢၢ်တဘိန့ၣ် ဖီၣ်ဃာ်ဒီးနီၣ်ကံ, အထီကတၢၢ်ဒၣ်, အထီကတၢၢ်ဃီနီၤ, လ့ၣ်ဘိဃီ, ခီပညီနတၢ်ဖိတၢ်လံၤထီ, ထီဘၣ်, နကဘၣ်ထီ, တဲဖးပၠးသၢက့, ပသ့ၣ်ညါတလံဒီးကး လိၣ်တမၢဘၣ်အံၤတဲနၤ, လၢနဖိသၣ်ခွါခါန့ၣ် နကွၢ်က့ၤမုၣ်ကနီၤအ style ဒ်လဲၣ် အပိာ်စၢ်ဒ်လဲၣ် အခီပညီအဒိၣ်တၢ်အမျိုးဒ်လဲၣ်မး, အဘီၣ်အဃဲ အပအုးဒုး မ့တမ့ၢ်ဝဲညၣ်သူညၣ်ဝါန့ၣ်, တဲတဲန့ၣ် ပှၤကညီယၤန့ၣ် ယအဲၣ်ဒိးယကးပိာ်မုၣ်လၢမၤလၢ် အတဘီၣ်ကလၢဘၣ်မး, လၢယတၢ်ကးပူၤမးနီၤ, အတဘီၣ်ကလၢဘၣ်, မ့ၢ်တၢ်မ့ၢ် အဝဲဒၣ် အတဃဲးကလၢဘၣ်မးဘၣ်လီၤ. ဖၠၣ်တၢ်တဲယဲၢ်ဒ်သိး ပယီၤမုၣ်ဂၤဃီ နဒိတၢ်ဂီၤကၠီဟုလၢဂၤန့ၣ်ဧါ, အဝဲန့ၣ် အဘီဒံး, ဘီတလၢဒံး, တတဲန့ၣ် မ့မ့ၢ်ယတဲ အတမ့ၢ်ယ style ဒံးဘၣ်, အဝဲဒၣ်တမ့ၢ်ယ style ဒံးဘၣ်တၢ်လၢန့ၣ်, နသ့ၣ် အဝဲဒၣ် ယအဲၣ်ဒိးတၢ်မ့ၢ် ယအဲၣ်ဒိးန့ၣ် အကဒိၣ်တၢ်ဘျၢဘျၢဖိ, အညၣ်သူမ့ၢ်ဂ့ၤ ယတလိၣ်ဘၣ်, အညၣ်ဝါမ့ၢ်ဂ့ၤ ယတလိၣ်ဘၣ်, ယအဲၣ်ဒိး ဝံၤဘျီခံမ့ၢ်တမ့ၢ် ပိာ်မုၣ်န့ၣ် ယအဲၣ်ဒိး ယကးဒိၣ်ကတၢၢ်ပိာ်မုၣ်ဒ်သိးနတဲန့ၣ် အခိၣ်ဆူၣ်တက့ၢ်, အီၣ်မ့ၢ်ယီၤ, ယၤယကဲပာ်ခိၣ်ဆူၣ်တက့ၢ်, နတၢ်န့ၣ်ဖီၣ်စုကဲး, ဖီၣ်စုကဲး, အဝဲန့ၣ်ယတဲနီၢ်ကီၢ်လီၤနီၤ, အအံၤပသုးမုၢ်လၢတၢ်ချၢ ဘၣ်လိာ်သးတပှၤဘၣ်တၢ်ဂၤအံၤ အဝဲအခိၣ်ဆူၣ်မ့ၢ်က့ၤတက့ၢ်န့ၣ် အတက့ၢ်မၤသးမ့ၢ်ဒိၣ်မ့ၢ်ဒိၣ်ဒဲးန့ၣ် ယကွၢ်ဒ်ဂ့ၤဒီး, ယဒၣ်ယၤန့ၣ်န့ၣ်, ပိာ်မုၣ်ခိၣ်ဆူၣ်တက့ၢ်ယကွၢ်ဂ့ၤ ခီန့ၣ် ဒိၣ်တၢ်တရဲဒဲးဖိဒီး, အညၣ်န့ၣ်တလိၣ်ဝါဘၣ်, အညၣ်သူဂ့ၤန့ၣ် အညၣ်ဝါန့ၣ် န့ၢ်ကိးမံၤဒဲးလီၤ, အခီပညီ ယအဲၣ်ဒိးပိာ်မုၣ်ယၤန့ၣ်န့ၣ်မးယၤန့ၣ်, အတက့ၢ်ယၤန့ၣ် ခီဖျိလၢအဘျးတၢ်ညီယၤန့ၣ်ဝဲ အဘျးတၢ်ညီလီၤတဲာ်ဘၣ်, ပှၤကညီတဂၤန့ၣ် မဲာ်ချံတဘၣ်ဒီလိာ်သးဘၣ်, အတၢ်ကဲးတဘၣ် အခီပညီကၠီဃ့ၢ်, အဝဲန့ၣ်အဲၣ်ဒိးလၢအခိၣ်ဆူၣ်တက့ၢ်န့ၣ် တက့ၢ်ဒီးခိၣ် က့ၢ်ဒီးခိၣ်ဖိ က့ၢ်ဒီးခိၣ်တၢ်ဖီခိၣ်ယဲန့ၣ်ဧါ, တၢ်ဖီလာ်လိၣ်ဒီးတၢ်ကံၢ်ပၢ်ဝဲကဲဃဲဃဲလံနၤတဂၤ, အဝဲန့ၣ်တၢ် မ့မ့ၢ်တၢ်မ့ၢ် အဖီခိၣ်မ့ၢ်တက့ၢ်ဒီး အဝဲလဲၤန့ၣ်တၢ်ထီဘိလီၤ, နပျၢ်လီၤ, နပျၢ်လီၤ တဲဘ့ၣ်ဟးဖျိးဟးဘၣ်လၢၤဘၣ် အဝဲန့ၣ် ပှၤတဲဒၣ် ဆံဆၣ်ဖိညါဟးဖျိးလံဟးပဲာ် တဲဒၣ်သ့ၣ်ထီၣ်ဘၣ်အ့ၣ်တ့ၢ်လၢသ့ၣ်ကံၤယါ ကိညါစ့ၢ် အန့ၣ်မ့ၢ် မ့ၢ်ယတၢ်ဃုထၢအဝဲဒၣ် ဘၣ်ဃးလၢပိာ်မုၣ် အဒိၣ်တၢ်အက့အဂီၤနီၤ, ဝံၤလီၤအတၢ်အိၣ်တၢ်ကိၤနီၤ, မ့ၢ်လၢတၢ်အိၣ်ကၠီန့ၣ် ယၤန့ၣ်ယအဲၣ်ဒိးပိာ်မုၣ်လၢ အကစုန့ၣ် ယတအဲၣ်ဒိးဘၣ် ကစုဒုတပိၢ်တတဲဒၣ် ယတအဲၣ်ဒိး ယအဲၣ်ဒိး ဒ်သိးလဲၣ် ဟ့လ့ဟါလါ လဲၤတဲနံၤတဲကါလီၤ ယအခီပညီနတဲတဘၣ်ဘၣ်ကနၣ်ဘၣ်ဘၣ် တဲဆီညီနၤဖျါယလီၤ, ယန့ၣ် စ့စ့ စ့စ့လီၤ ယအဲၣ်ဒိးပိာ်မုၣ်ယၤန့ၣ်ဒီး ယတဲတၢ်အဝဲတဲယၤ အဝဲဒၣ်မ့ၢ်ဝံၤလီၤန့ၣ် ယအဲၣ်ဒိးလၢပိာ်မုၣ်န့ၣ် အသးပူၤတဖျၢၣ်န့ၣ် ယမ့ၢ်တဲအီၤန့ၣ် ယတအဲၣ်ဒိးလၢအဟီၣ်ဘၣ် ပိာ်မုၣ်ဟီၣ်ယတကဲးဘၣ်ယဒၣ် နတဲတဲခီပညီ တဲနၤတနၢၤဘၣ်မၤနၢၤနၤလၢမဲာ်ထံမဲာ်ကၠီနတကဲးဘၣ် ယတကဲးဘၣ် မ့ၢ်အိၣ်န့ၣ်တဲယၤမ့ၢ်လိၤ ယၤတဘၣ်ဘၣ်ယလဲၤတဲယၤမ့ၢ်လိၤ ယကဲးပိာ်မုၣ်ယၤန့ၣ်ယဒၣ် ဝံၤလီၤလဲၤတဲန့ၣ်ကဘၣ်ဘျီ ပတဲဒီးအဒိပိာ်မုၣ်ကစုမ့ၢ်ယၤ တမုၢ်တကိးဟဲတသီတသဲဘၣ်အိၣ်လၢကစၢ်ကျိာ် တပိာ်တတဲနီတမံၤအိၣ်လၢကစၢ်ကျိာ်ယဲန့ၣ် ယဒၣ်ယတကဲးဘၣ်ယဒၣ် ယကဲးပိာ်မုၣ်ဒီးဟဲထီၣ်သးတမုၢ်တကိး ယတမုၢ်တကိးဟဲတၢ် နတၢ်နခွဲးဖးထီၣ်ဒီးယသးလံခံသၢဂၤဒီးသၢပူၤလီၤ တဂၤသၢပူၤလီၤ ပတၢ်ကဲးတဘၣ်ဒီးသး ယဒၣ်ကဲး ယတဲဒီးဒိဖိသၣ်မုၣ်ယကဲးန့ၣ် ယတကိးမ့ၢ်လဲၤဒိတၢ် ဝဲတကိးဟဲထီၣ်သၢပူၤမ့ၢ်ယၤ အဝဲဒၣ်ကဲဒၣ်အဝၤတကိးဒီး အဝဲဒၣ် အခီပညီန့ၣ် အဝၤတကိးကဘၣ်မ့ၢ်အတကိးက့ တကိးက့ ဝဲဒၣ်န့ၣ် ပသူကဲန့ၣ်က့လီၤ ယဝဲဒၣ်န့ၣ် ယကဲးပိာ်မုၣ်ယၤန့ၣ် ဝဲတကိးဟဲထီၣ်လၢထံ နိစဲးသး ယကရၢဝဲနိစဲးသး ဘိးပာ်ဂၤထံဂၤထံ မ့ၢ်နကစၢ်ယၤန့ၣ် အဝဲန့ၣ်ကွၢ်လၢအတၢ်ဆိကမိၣ်လီၤမ့ၢ်ယၤ အမ့ၢ်အဲၣ်ဒိးမၤဝဲအမၤဝဲသ့ အမၤဝဲသ့ အန့ၣ်ဘၣ်မနုၤဃိ အမၤတဲဘၣ်မနုၤဃိ ယမဲာ်ညါလီၤ အတမ့ၢ်ယလီၢ်ခံဘၣ် ယပှၤညီ ယအကဲပှၤညီတဂၤလၢ ယအဲၣ်ဒိးတၢ်တီတၢ်လိၤ နအဲၣ်ဒိးမၤန့ၣ်မၤယမဲာ်ညါအံၤ မ့ၢ်ယၤ ယတူၢ်လိာ်မ့ၢ်တန့ၢ်ဘၣ် ယကတဲဘၣ်နၤ အမၤကန့ၣ်တဂ့ၤသၢ ပကတဲလၢၤဘၣ်တၢ်ခါန့ၣ် လဲၤထီတလၢ လဲၤထီလီၤ ပကမၤက့ၤလၢ နတဲလၢ အခီပညီကဘၣ် တဘၣ်ဟီၣ်နၢၤနၤလၢမဲာ်ထံဘၣ် ဘၣ်ဟီၣ်ယၤမဲာ်ထံဘၣ် ဟီၣ်နၢၤ မ့ၢ်ကန့ၣ် ပသံကွၢ်ဒီးဝဲနမၤခါအံၤန့ၣ် အတဲနၤတနၢၤဘၣ် ဟီၣ်နၢၤနၤမဲာ်ထံအိၣ်ဘျီဘျီယၤ ယမါန့ၣ် ဘၣ်ဘျီန့ၣ် အတဲတၢ်လၢယၤ အတဲနၤသ့ၣ် အဝဲန့ၣ် အဟီၣ်နၤသ့ၣ် အတတဲတၢ်လၢယၤလၢၤဘၣ် အဝဲက့ၤဟီၣ်လၢကစၢ်ကျိာ်လီၤ ယၤဂီၢ်တမ့ၢ်လၢပှၤကညီပှၤဟီၣ်န့ၣ် ယတအဲၣ်ဒိးဘၣ်မနုၤဃိလဲၣ် ယကဘၣ်ကလဲၤက့ၤပှၤကညီ ယကလဲၤတမုာ်ဘၣ် အကဲတၢ်လၢကဲထီၣ်ပှၤကညီန့ၣ် ပတဲဒၣ်ပအဲၣ်သးခဲန့ၣ် ပကဘၣ်တဲတၢ်ယီယီ မ့ၢ်တဘၣ်ဘၣ်ဒီး ပတဲဘၣ်လိာ်သး နတၢ်တဘၣ်ဘၣ် OK ယကတူၢ်လိာ်နၤ နကလဲၤမ့ၢ်တနဲၤဘၣ်န့ၣ် နမၢနဒ့ဖိကလဲၤတၢ်နဲထီၣ်လဲၣ် OK ခံထံၣ်ထံၣ် နတၢ်အဲၣ်တီအိၣ်ပှဲၤဂၤလဲၣ် ဖိသၣ်ခွါခါ ဒွးထီၣ် ယတၢ်အဲၣ်တီန့ၣ် ယမ့ၢ်တဲခဲလၢာ်ခဲဆ့န့ၣ် ခဲအံၤယကထုးအခိၣ်သ့ၣ်တလိၣ်ဃီလီၤ OK တဲဆိ ဒွးလီၤတၢ် အဝဲဒၣ် ယမ့ၢ်ကိးလၢအမံၤ ယကိးဘၣ် တလိၣ်ကိးဘၣ် တလိၣ်ကိးဘၣ် ကိးလၢတၢ်န့ၣ် အိၣ်ဖဲလဲၣ် တၢ်န့ၣ် တၢ်န့ၣ် အဟံၣ်မ့ၢ်ယသးပ့ၤနီၣ်လၢယတၢ်မ့ၢ်အါမးလၢ မၤသးအဝဲဒၣ်အလီၤတံၢ်လီၤတံၢ်လီၤတံၢ်တၢ်မး ယတဲဒၣ် ယကတဲနၤအဟံၣ်မ့ၢ်ကိးဘၣ်လၢ်လၢၤဘၣ် ယကတဲနၤဖဲအဝဲဒၣ်အိၣ် 40 လဲၣ် 40 လဲၣ် လွံၢ်ဂၤ 45 ဂၤန့ၣ် ယဲၢ်ဂၤတဂၤန့ၣ် မ့ၢ်ဒၣ်ယမါခါအံၤ 45 ဂၤဒီးနမါန့ၣ် မ့ၢ် 45 ဂၤ အန့ၣ်လၢမကၠီမရဲၣ်လၢတၢ်ကိၢ်တၢ်ဃၢၤဒိၣ်န့ၣ် ပသုးဝဲဒၣ်ဒိၣ်န့ၣ် ပတတဲဘၣ် အါတလၢ တမ့ၢ်လၢပဂုာ်ဆူၣ်နတၢ်ခွဲးတၢ်ယာ် တမ့ၢ်လၢပပဲာ်ဝံပဲာ်နါပတမူတကိးဘၣ်မ့ၢ်အကၠီဘီန့ၣ် ပအဲၣ်ဒိးသံကွၢ်နၤလၢ အဝဲဒၣ်ပှၤတနၢ်ဟူသ့ၣ်ညါနီတဂၤဘၣ် နတၢ်အဲၣ်တီ 45 ဂၤကျါန့ၣ် နခးပုၢ်ဝဲယဲၢ်ဝဲဂၤလဲၣ် ပမ့ၢ်တဲတဲဒုး အဝဲန့ၣ်တဲနၤလိၤလိၤလီၤနီၤ တဲတဲလံဘၣ် ပိာ်ခွါဒုး ပိာ်ခွါဒုး မ့ၢ်ယပှၤတဲမိၤဆိဒုး ဘၣ်ဃးအိၣ်မ့ၢ်ခးပျီလီၤ ခးပျီလီၤ. အဝဲန့ၣ် မ့ၢ်တၢ်ဖိညီန့ၣ် အိၣ်မဲာ်ညါန့ၣ် ယဲၢ်ဒုန့ၣ် ခးယဲၢ်ဒုပျီ တဒုတအိၣ်တ့ၢ်ဘၣ်. ကဘၣ်ပျီဃာ် အဝဲ ခးမ့ၢ်တ့ၢ်န့ၣ် တပျဲပူၤနီတဒုဒီး ခီညါ ပြိဂၤန့ၣ် ပြိဂၤန့ၣ် မ့ၢ်ပြိနဒွးကွၢ်ဒီး နတၢ်ဒွးအိၣ်ဒီး နဒွးကွၢ် ယသးဟးကွၢ်ယၤ အန့ၣ်ပတဲဒီး မ့ၢ်မ့ၢ် ယနာ်နၤ ဘၣ်မတၤဒ်လဲၣ် တၢ်နဖိသၣ်ခွါခါန့ၣ် ယထီၣ်ပှၢ်လံဒီး ယသ့ၣ်ညါအီၤလီၤတံၢ်လီၤဆဲး, ယသ့ၣ်ခံအဂ့ၢ်ကျိၤတစဲးတနီၤ, ဘၣ်ဆၣ်နာ်က့ အကစၢ်တဲဘၣ်အါထီၣ်ကယၤ ယနာ်အီၤ မ့ၢ်ပှၤဝဲသးတုာ်ဒိၣ်မး ယတကးကီၢ်မး ယတဲနီၢ်ကီၢ်လီၤဝဲန့ၣ် ကးကီၢ်ဘၣ် တဲဒၣ်မ့ၢ် ဘၣ်လံ ခဲကီၢ်တမူတကိးကဒိယၤဒီး သံကွၢ်နၢၤအီၣ်ကၠီသ့ၣ်ခံခဲကီၢ်တမုာ်ယဘၣ်နီၤ, အိၣ်ခ့ နၢ်ပၢၢ်လံ, ကိးဂၤဒဲး မုၣ်ကနီၤလၢနပာ်ဒီန့ၣ် အဃ့နၤတပူၤနီတဂၤဘၣ် ပူၤနီတဂၤဘၣ်, ကဘၣ်အိၣ်ဝဲကၢ်န့ၣ် ဖီၣ်စု မ့ၢ်ယဲဒၣ်မ့ၢ်ဘၣ်နီၤ, အိၣ်ဘၣ်နီၤယဲ, အိၣ်ဘၣ် နသ့ၣ်န့ၣ် တၢ် 40 အဂၤအတီၢ်ပူၤန့ၣ်နီၤ, အဝဲဒၣ်မ့မ့ၢ်ဒၣ်မ့ၢ်ဒ်သိးနတဲမုၢ်ကီၢ်န့ၣ်လီၤ, အကအိၣ်အမံၤလၢအမျိုးလီၤ, အဝဲဒၣ်နတဲကသ့ၣ်ခီၣ်မ့ၢ် အဝဲဒၣ်ပနၢ်ခီၣ်မ့ၢ် ကျီၢ်ခီၣ်မ့ၢ်မ့ၢ်ယၤ, ဝံၤလီၤဒီး အဝဲဒၣ် လၢယတိၢ်ဝဲန့ၣ် အလီၤဆီန့ၣ် ကိးဝဲဒၣ်ဝၣ်လၣ် ဝၣ်လၣ်တလဲၤပတုာ် ဝၣ်လၣ်န့ၣ်အံၤလီၤ, ဝၣ်လၣ်န့ၣ်မ့ၢ်လဲၣ်, အအံၣ်လၢအခီန့ၣ်, အကၠိယၤ, ဝၣ်လၣ်ကိးဝဲ, မ့မ့ၢ်လၢပိာ်မုၣ်န့ၣ် ခဲလၢာ်ခဲဆ့ ယကးဒိၣ်ဒီးပိာ်မုၣ်န့ၣ်လီၤ, ပိာ်မုၣ်, ပိာ်မုၣ်န့ၣ် အခီပညီ, အခီပညီ မိၢ်လိတကိး, ကပုၢ်လဲၤကၠီ လီၤ, ပိာ်မုၣ်, အတအိၣ်ဒီးဘၣ်ထံးဒီး တၢ်ခံတၢ်ကွဲးနီတမံၤဘၣ်, ကနူၤကနၤထီၣ်အိၣ်နီတမံၤဘၣ်, ပိာ်မုၣ်လီၤ, ပတဲအါပှၤကသ့ၣ်ညါ ကဲ ကတၢၢ်ထံၣ်န့ၣ် လၢ နတၢ်တိာ်ပာ်လၢနဖိသၣ်ခွါခါနီၤ, နမ့ၢ်အဲၣ်ဘၣ်နမါန့ၣ် နကဟုကယာ်အီၤဒီး နကပာ်လုၢ်ပာ်ပှ့ၤအီၤ နကဟ့ၣ်အီၤနတၢ်အဲၣ်အပီၢ်ဒ်လဲၣ်န့ၣ် အကတၢၢ်ထံၣ် မ့ၢ်တတဲန့ၣ် ယကတဲဆိတကဲးနီၤ, တၢ်လၢယဃုထၢန့ၢ်ပှၤ, ဃုထၢန့ၢ်လၢကကဲမိၢ်မိၢ်ဒဲး 40 လၢ အဝဲဒၣ်လွံၢ်ဂၤနီၤ, ယဲၢ်ဂၤလီၤန့ၣ် တဲဘၣ် 44 ဂၤန့ၣ်, အဝဲဒၣ် နတၢ်န့ၣ် အဂၤ 45 ဂၤညါ, နမ့ၢ်တုၤဒီးနီၢ်တုၤ နမၤယီၢ်ဒံးကဘၣ်ဝးမးန့ၣ်ယိ ဒီးအဝဲန့ၣ် ပယီၤကိးဒၣ်ဖဲ 45 ဝံၤလီၤ လၢ 100 တဝံၤဒီးအိၣ်ရၤလံ မ့ၢ်ယၤ နမ့ၢ်တုၤလံန့ၣ် ဝၤယီၢ်ဒံးတဂ့ၤ အလီၤစဲးပၠးနာ်က့ ဝဲလွဲလံမ့ၢ်ယၤ ဒီးမ့ၢ်တဲ နမ့ၢ်တုၤ မ့ၢ်တီလၢစဲးပၠးဘၣ်အခိၣ် 10 ဂၤ အဝဲဒၣ်ကဲဒၣ် ယဃုထၢအဂၤပှဲၤန့ၣ် အကကဲလၢယမိၢ်ဒဲးန့ၣ် အဝဲဒၣ် အတကဲထီၣ်နီတဂၤဘၣ်. 40 လၢ အဝဲဒၣ်လွံၢ်ဂၤန့ၣ် အကဲနီတဂၤ လၢ 40 ဂၤန့ၣ် ကဲထီၣ်တဂၤအဃိန့ၣ် မ့မ့ၢ်တၢ်မ့ၢ် 45 ဂၤတဂၤ ခီမ့ၢ်တၢ်တမံၤလၢယတၢ်ဝံတုၤနီၤ, တၢ်ဝံတုၤ ဝံၤဘျီဒီး အဝဲဒၣ်အကဲ ပှၤညီလၢ ပိာ်မုၣ်တဂၤလၢ ယဒိလီၤယသးယၤဒုး ယပှၤတမီၢ်လံနီၤ, လီၤညါဒုး ယဆိကမိၣ်ယအိၣ်ပသးကွၢ်ဘၣ်မး, လီၤညါဒုး ယတၢ်ဝံတုၤအိၣ်ယၤလံနီၤ, ယကဘၣ်ဝံလီၤ. ယမ့ၢ်တဝံအမုၢ်တနံၤခီ ယကဲထီၣ်ပှၤတဲစိၤဝဲဒၣ် အဝဲဒၣ်ထံတဘျၢၣ်ပနၢ်တဒုမးနီၤ. မ့မ့ၢ်အဆၢကတီၢ်ဖဲလၢနပီဒီဖဲ 44 ဂၤ အကျါန့ၣ်ဒုး အဝဲကၢ်အံၤထီဘိလီၤဒီး ပဒိၣ်သးခါတမံၤနီၤ, အဝဲန့ၣ် အဝဲန့ၣ်လီၢ်ခံကတၢၢ် 45 ဂၤ ယဲၢ်ဂၤတဂၤန့ၣ် အခီပညီန့ၣ် အကဲထီၣ်လၢယမါလီၤတံၢ်လီၤဆဲး, ကဲထီၣ်လၢပှၤ လၢ လၢနမါနီၢ်ကီၢ်န့ၣ် ယမါခါကဒုးကိးမံၤ ပှၤကိးဝဲဒၣ်နီၢ်ကျိၣ်မးနီၤ, ပှၤ နီၢ်ကီၢ်ကၢ်န့ၣ် နီၢ်ကျိၣ်, နီၢ်ကီၢ်ကၢ်န့ၣ် နီၢ်ကျိၣ် တၢ်ပှၤအဲၣ်ဒိးကျိၣ်ကျိၣ်တၢ်သ့ၣ်ညါ ဖိသၣ် ပှၤကိးလိာ်ယၤန့ၣ်နီၢ်ကျိၣ်နီၤ, အကဲပိာ်မုၣ်တဂၤလၢ ယအဲၣ်အီၤဒိၣ်ကတၢၢ်, အဝဲဒီးမ့ၢ်စ့ၢ်ကီးပိာ်မုၣ်တဂၤလၢအနၢ်ပၢၢ်ယၤလၢအအဲၣ်ယၤဒိၣ်ကတၢၢ်ယဲလီၤ. ယကလဲၤကက့ၤဖဲလဲၣ် အခိးယၤ ဘၣ်ဃးလၢအဝဲန့ၣ် စးထီၣ်လၢအန့ၢ်လၢယၤန့ၣ် တုၤခါအံၤ ယမၤလၢပှၤအီၣ်လၢဟါလီၤ. အဝဲတၢ်ဖံးတၢ်မၤဘၣ်တူၢ်ဘၣ်ကိၢ်ဘၣ်ဂီၤတအိၣ်ဘၣ် ယပာ်လၢအခုၣ်လဲၤလဲၤလီၤ. လီၤခုၣ်လဲၤလဲၤ, နတဘၣ်လိၣ်လဲၤဘၣ် အိၣ်ဒၢးပူၤန့ၣ် မၤယၤမ့ၤဖိထံဖိ ဒီးယကူကးမ့ၢ်လၢပှဲၤဘၣ်လံ. နမ့ၢ်လီၤဒိဃီန့ၣ် တဲဝဲနကၠိသ့ၣ်ဃံ, နမ့ၢ်လီၤဒိဃီန့ၣ် ဘၣ်ဆၣ်လီၤ လၢယမဲာ်သၣ်ခံယထံၣ်ဘၣ်န့ၣ်နဝဲ တဲဂ့ၤဝဲ camera မဲာ်ညါလီၤနဝဲ, တဲမ့ၢ်တဂ့ၤဘၣ်န့ၣ် က့ၤလၢဒီးနၢ်ကူန့ၣ်ယၤ, မ့ၢ်တသီၣ်တ့ၢ်ဘၣ်ဒီး အကလီၤမၢ်မး. ယဲန့ၣ် ယထံၣ်ဘၣ်တဘျီလၢကၠီသ့ၣ်ခံဘီးဘုခ့န့ၣ် မ့ၢ်ယလဲၤဘီးက့ၤ မ့ၢ်ယလဲၤဟးဃီတဘျီတနီၣ်လၢၤဘၣ်နီၤ, မ့ၢ်လဲၤဒိးကဲအီၣ်ဆီဃီ, အဝဲအမါန့ၣ် လဲၤမး လဲၤနာ်က့န့ၣ် တ့အီၣ်ဖီအီၣ်တၢ်လီၤ, တထံၣ်လၢ အဝၤကမၢအီၤလၢတၢ်ကိၢ်ကျါအိၣ်က့ဘၣ်, ဒီးမၤန့ၢ်ဒီးတဝၤကမျၢၢ်ဒီဒူၣ်, မကၠိမကၠါဒီး ဘုခ့သၣ်ဖးဒိၣ်လၢသးသးညီ နာ်က့ဖံးထီၣ်တထါလၢ အဝဲန့ၣ်ယတိၢ်နီၣ်ဘၣ်န့ၣ်မး, နာ်က့ကၠီသ့ၣ်ဃံန့ၣ် တမ့ၢ်လၢအကါဃၢၤဘၣ် ပှၤကနၣ်မုာ်လၢအတဲအီၤအပြိန့ၣ်, တဲလီၤက့ၤ အတဲမုၣ်ကနီၤဂ့ၤအသ့ ပှၤမၢအတဲယၤ တၢ်ပှၤဆ့ၣ်နီၤအဲၣ်ဘုခ့ယဲ တၢ်ကိၢ်ဒီးတၢ်ဘၣ်ပှၤညီနမုာ်က့ဘၣ်, အဝဲအမါဖီတၢ်ဝံၤ တၢ်ဟဲလၢလီၢ်ခံတသ့ၣ်ညါဝဲ, ဘုခ့သၣ်ဖျၢၣ်ကထဲကုဒုၣ်သၣ်ညါ, ပာ်ထီညါ, ဒီးခံသၢန့ၣ် ကါန့ၣ်အီၤတထါလၢ အ့အ့ချုးန့ၣ်ဟဲဆံးယံာ်လီၤတဝဲ, နပှၤတဲယၤမး, နဟဲဆံးယံာ်လီၤတထံၣ်လီၤတဝဲ, ကၠီဒ်နီၢ်ယွဲတလဲၤဘၣ်မး ယဝဲပှၤတဲဝဲဒီး မကၠီမကၠါဒီး ဆၢတိၢ်ဖျိးမးလၢနီၢ်ခိၣ်ဒ့ပျီဝံၤ ဒီးအိၣ်ကိးမံၤဒဲးလီၤသၢတၢ်, ပတဲယလဲၣ်နီၤ တၢ်အဲၣ်ခံခီယၢ်ပာ်နီၤ, တဲအါ, ဒီးတသ့တဘၣ်က့ဘၣ်, တၢ်လၢပှၤဒိၣ်မိၢ်ဝၤန့ၣ်တဲနၤ, ဃဲၤလၢကျါ, ဃဲၤလၢကျါ, မဲာ်လၢပျ့ၤလီၤ နဒူဖဲဒူ နအ့ၣ်သးဖဲက့ၤအ့ၣ်သး မုၢ်တနံၤန့ၣ် အဝဲဒၣ်ဖုတဖျၢၣ်တဖျၢၣ်ဃီလီၤ, မ့ၢ်ဧါ, ဒ်သိးယတဲလီၤ, ကၠီဃံဒ်သိးလၢယတဲပူၤကွံာ်န့ၣ်ဒ်ဧါ, အဝဲ, တၢ်အဲၣ်နၤကဆၢဖဲ နထီၣ်ပှၢ်သီထံၣ်န့ၣ်, ဆၢကဲကနဲကၠီန့ၣ်, တၢ်အဲၣ်လၢကမုာ်ဒီးတထံၣ်န့ၣ် ဖဲလၢနအိၣ်ကၠီစူၤလိာ်သး ယံာ်ယံာ် ဟဲက့ၤတိၢ်လိာ်သးဒီး, တၢ်အဲၣ်နၤကမုာ်ဒီးကဆၢဒီးထံၣ်ဒီးလၢ အဲၣ်လိာ်သး ဖးဒိၣ်ဖးလံ, သးထီၣ်လိာ်သး ဟဲက့ၤမုာ်လီၤကသးန့ၣ်, ဝဲန့ၣ် ပတဲမးလၢတၢ်အဲၣ်လၢပ့ၢ်ပိာ်ပူၤမး, ပတဲနာ်က့ဒီး ဖိဒံဖိသၣ် သူၣ်ကၢ်သးဘီၣ်ကွၢ်ပှၤယဲဒီး ဝံသးစူၤဝဲဒၣ်န့ၣ် ပတဲဘံၣ်တဲဘၢတၢ်သ့ဘၣ်, ပလီၤစၢၤထီၣ်ကလီၤဝါကလီၤကယီကယီလံ, အိၣ်ဒီးပဖှဲးစံလၢတဲကလီၤဝါဘၣ် တၢ်တမံၤတမံၤန့ၣ် ဒ်သိးလၢ ပှၤဖိသၣ်လဲၤထီၣ်ကၠိမၤလိဘၣ် ဘၣ်ဃးလၢ အတၢ်ဂ့ၢ် ပ့ၢ်ပိာ်ပူၤတၢ်ဂ့ၢ်န့ၣ်, ကၠိသရၣ်ဖဲ high school ပတီၢ်န့ၣ် ပှၤသိၣ်လိလၢလၢကၠီကၠီလီၤ. အဃိသတးန့ၣ် ဝဲပတဲဒီး ဆိကမိၣ်လၢ တကမၣ်ယဘၣ် ပတဲနာ်က့ ပတတဲဖျါခဲလၢာ်ခဲဆ့ဘၣ်နီၤ. ပတဲဖဲအကြၢးဖဲအခဲအကတၢၢ်တထံၣ်န့ၣ် လၢတၢ်အဲၣ်လၢအကဆၢန့ၣ် ဘၣ်ဘျီန့ၣ် နလီၤဘှံးလီၤတီၤကၠီမုၢ်ဘၣ် နဘၣ်သူအီၤ တဲမးတၢ်အဒိအတဲာ် လီၤတၢ်ကတၢၢ်တၢ်ဂီၤတမံၤမံၤလၢဟ့ၣ်ထီၣ်နသးဆူယဲဒ်မး တဲညီတုၤဖဲန့ၣ်န့ၣ် မုၢ်သးနပၢယၤသ့န့ၣ် ကၠီဘီန့ၣ် နသ့ၣ်အဝဲဒၣ်ယအဲၣ်ဒိးတဲ တမ့ၢ်လၢ နဟ့ၣ်ထီၣ်သးဆူနကွၢ်လီၤတၢ်ဂီၤဒီး နလဲၤမၤဖဲဖုသံးအဟံၣ်မဲာ်ညါမ့ၢ်ဘၣ်ယဲန့ၣ်န့ၣ် နသ့ၣ်ယဲဒၣ်ယအဲၣ်ဒိးတဲကဲလီၤတဲ ပတဲဒၣ်အါဘျီလဲၤအါမံၤနီၤ ပကဘၣ်ဃ့ဝံသးစူၤဘၣ် အဝဲဒၣ်ဒီပုၢ်ဒီဝဲၢ်လၢအဝဲဒၣ်ကွၢ်ဘၣ်နီၤ ပှၤစ့ၢ်ကီးအဝဲဒၣ်ဘၣ်မနုၤဃိလဲၣ် ပတဲဒၣ် အိၣ်လၢအလဲၤတလၢလီၤလူလၢပာ်ပူၤစဲးပူၤစဲးယဲနီၤ နသ့ၣ်ဒီးဘၣ်ဃ့လီၤဒီး ပှၤကွၢ်ပဒါဒီးပအိၣ်လၢ အဝဲဒၣ်ဖိဒိၣ်ကၢ်လံၤလၢအသးစၢ်ဖိသ့ၣ်တဖၣ်အါအံၤနီၤ အကအိၣ်တနီၤ အဝဲန့ၣ် ပကဘၣ်ဃ့ဝံသးစူၤဖးဒိၣ်နီၤ ကသ့ဘၣ်ကိးဝဲဒံးကိးဂၤနီၤ ဝံသးစူၤလီၤ တၢ်ဘျုးဒိၣ်မးလီၤ ဒ်သိးကၠီဃံတဲန့ၣ်နီၤ ယဲနီၢ်န့ၣ် ယတအဲၣ်ဒိး ဒီးကလဲၣ်န့ၣ်လၢညါန့ၣ် ယတကတိၤတၢ်ကဲဘၣ် ယပီဒီးယသကိးလၢခိၣ်နၢ်ပၢ်န့ၣ် အကတိၤညီနုၢ်တၢ်ကဲအံၤဒီး နအိၣ်ဒီးပှၤမုၣ်ပှၢ်လဲၤဖံးလဲၤမၤလၢ ဘုခ့ကျိာ်လၢကံပူၤနၤပူၤ ပှၤတဒူၣ်န့ၣ် ပှၤပြိကလံၤမုၢ် ပှၤဆူကီၢ်မး ဆူကီၢ်လ့ၣ်ပျ့ၤမုၢ်ဒီး တမ့ၢ်လၢအိၣ်ဒီးစုပျၢ်နီတဂၤက့ ပှၤတဲနံၤတဲအ့တၢ်ဒီး ယထးခိၣ်လၢညါယတဲတဘူၣ်ဘၣ် ယဆိကမိၣ်က့ၤဒီး မ့ၢ်တဲကဲဒီးမၤသးရ့ဒီး တမူကီးန့ၢ်က့ၤယဲန့ၣ် နီၢ်ကီၢ်ခီန့ၣ် ကမၣ် ပန့ဆၢၣ်တၢ်ပဝဲန့ၣ် အိၣ်လီၤဆီတၢ်ပဝဲ ဘၣ်ဆၣ်သနာ်က့ဒီး အကမ့ၢ်ဒၣ်ယန့ဆၢၣ်လၢယတဲဒၣ်ယဲမုၢ်တနီၤယဲ တယၤတဘၣ်ယဘၣ်နီၤ ပှၤလၢတဲမုၢ် အါနီၢ်ယၤဒီးအိၣ်က့ၤယဲန့ၣ်မး နာ်က့ဒီး ပဃ့ဝံသးစူၤပုၢ်ဝဲၢ် ဖိဒိၣ်ကၢ်လံၤ သရၣ်သမါမိၢ်ပၢ်ကိးဒံကိးဂၤဒဲး လၢအကွၢ်ဘၣ်ပတၢ်ဂီၤမူတခွ့ညါအံၤနီၤ နီၢ်ကီၢ်န့ၣ် ပကမၤတၢ်ဂ့ၢ်လၢကါဃၢၤ ပတၢ်ဆၢကတီၢ်တအိၣ်ဘၣ် ဟဲက့ၤနီၤတဲဂ့ၤ တမူတကိးဒီပုၢ်ဒီဝဲၢ် ဖိဒိၣ်ကၢ်လံၤအတၢ်ဂ့ၢ်တခါအံၤနီၤ ဒီးပစံးဘျုးဒိၣ်မးလၢပိာ်ထွဲပှၤလၢ YouTube channel ဒီး subscribe အါထီၣ်ပှၤသ့ၣ်တဖၣ် ပဆၢဂ့ၤဆၢဝါသုလၢယွၤကဆိၣ်ဂ့ၤသုနီၤ ကအံးကကွၢ်လီၤက့ၤသုဒီးကမၤပှဲၤတၢ်လၢသုလိၣ်ဘၣ်သ့ၣ်တဖၣ် ကဟုကယာ်သု အိၣ်သူအိၣ်ပှိၤသုခဲလၢာ်ခဲဆ့ဒီး သုဟံၣ်ဖိဃီဖိဒီးပှၤလၢသုအဲၣ်အီၤသ့ၣ်တဖၣ် မ့ၢ်ပတၢ်ဆၢဂ့ၤသုဒီး ကတၢၢ်န့ၢ်ပှဲၤဒီးတၢ်ယူးယီၣ်ပာ်ကဲအဘၣ်ပဒီပုၢ်ဝဲၢ်ကိးဂၤဒဲး လၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.